ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဟါညါအံၤ ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢအဲၣ်ဒိးတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်. တၢ်ကစီၣ်တၢတပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီး သုးမီၤစိရိၤတကပၤလၢအမ့ၢ်ဝဲသုးတြူး 22 အခိၣ်လၢအဟူးဂဲၤဝဲဒၣ်လၢအမံၤမ့ၢ်ဝဲဒၣ် ပသ့ၣ်ညါဝဲဒၣ်လၢ စိမိဝ့န့ၣ် ဖီၣ်ဝဲဒၣ် BGF ဒီး PC အပှၤလၢဘၣ်ဃးလၢပနံာ်တၢ်ကူၣ်လဲၤမၤကၤသ့ၣ်တဖၣ်အဖီခိၣ်ဒီး အဝဲသ့ၣ်ခဲခဲအံၤန့ၣ် ခီဖျိလၢတပျဲလီၤက့ၤဝဲ BGF ဒီး PC အပှၤသ့ၣ်တဖၣ်ဘၣ်အဃိဒီး တၢ်ဖ့ၣ်ဆၢလၢဒုးယၤတကပၤ အမဲာ်သၣ်ဟဲအိၣ်ထီၣ်ကိၢ်ကိၢ်လၢၤလၢၤန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးလၢမဲၢ်လးဒဲကဝီၤပူၤ ပှၤမုၣ်ပှၢ်တဂၤလၢလီၤအုးသံခီဖျိလၢအီသံးအဃိသတးဒီး လၢတၢ်ကစီၣ်ပူၤန့ၣ် ကွဲးလီၤဝဲဒၣ်လၢကဝီၤဒိၣ် CC1B တမ့ၢ်ဘၣ်, မ့ၢ်ဝဲဒၣ်ကဝီၤဒိၣ် B, B1, B1B လၢကဝီၤဒိၣ် B, B1B တကပၤ လၢမဲၢ်လးဒဲကဝီၤမ့ၢ်နီၤ. ဘၣ်ဆၣ်သနာ်က့ တၢ်ဂ့ၢ်ဒုးကမ့ၢ်ဝဲဒၣ်လၢအဝဲအီသံးမူၤဒီးလီၤအုးသံထံတၢ်ဂ့ၢ်န့ၣ်လီၤ. အဃိသတးဒီးပကလဲၤက့ၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဝံၤခံပတီၢ်ပတီၢ်ပကစးအီၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် အခီပညီခိၣ်တီန့ၣ်မ့ၢ်ဝဲဒၣ်ဒ်အံၤ, သုးမီၤစိရိၤဒီး BGF ဒီး PC ဒီးတၢ်တဲအါလိာ်သးဘၣ်ဃးဒီးပနံာ်တၢ်ကူၣ်လဲၤမၤကၤတၢ်ဂ့ၢ်တၢ်ကျိၤ ဝ့ၢ်ဖၣ်အၣ်ပူၤ BGF ဒီး PC သုးကရူၢ်တဖၣ်ဘၣ်ဃးဒီးပနံာ်တၢ်ဖိတၢ်လံၤ တၢ်ဖိသဲစး တဖိသဲစးဘၣ်တဖၣ် ဝံစိာ်တီဆၢဝဲအဃိ သုးမီၤစိရိၤဖီၣ်ဝဲဒၣ် BGF ဒီး PC တကပၤ BGF ဒီး PC အပှၤဒီး တဲဝဲဒၣ် BGF ဒီး PC တကပၤ ဂုာ်ကျဲးစၢးတၢၣ်ပီၣ်တဲသကိးဒီး သုးမီၤစိရိၤဘၣ်ဆၣ် တၢ်သးလီၤပလိာ်တအိၣ်ဘၣ်အဃိ တၢ်ဖ့ၣ်ဆၢအိၣ်ထီၣ်တကးဒံးဘၣ် သုးမီၤစိရိၤစုတီၤအဖီလာ် သုးမီၤစိရိၤသုးခိၣ်လၢအဟူးဂဲၤဘၣ်တၢ်တီခိၣ်ရိၣ်မဲ ဘၣ်တၢ်ပာ်လီၤလၢကညီကီၢ်စဲၣ် ဝ့ၢ်ဖၣ်အၣ် လၢအမ့ၢ်ဝဲသုးတြူး 22 ပှၤဟံးမူဒါဟီၣ်ကဝီၤခိၣ် လၢအမ့ၢ်ဝဲဒၣ် စိမိဝ့ ဗိုလ်မှူးစိမိဝ့ တဟ့ၣ်စ့ၢ်ကီးတၢ်ပျဲလၢတၢ်ကပျၢ်လီၤကွံာ်ဝဲ BGF PC အပှၤသ့ၣ်တဖၣ်ဘၣ်အဃိန့ၣ်လီၤ. တၢ်ဂ့ၢ်အံၤဘၣ်ဃးဒီးကညီကီၢ်ပူၤ တၢ်ဖိတၢ်လံၤပနံာ်လၢအဟဲခီဖျိလၢ ကီၢ်သူလ့ၤဒီးကီၢ်ကၠီၣ်တဲၣ်ကီၢ်ဆၢတဆီလၢရၤမတံအဝ့ၢ် ဘၣ်တၢ်ဟဲက့ၤတီၢ်ဆၢစိာ်ဆါခီဖျိဝဲလၢဝ့ၢ်ဖၣ်အၣ်ပူၤတဆီဒီးတၢ်လီၢ်အဂၤလၢကညီဒူသဝီ တၢ်လီၢ်အဂၤသ့ၣ်တဖၣ် တၢ်ဖိတၢ်လံၤပနံာ်တဖၣ်ပၣ်ဃုာ်ဝဲဒီး သုးမီၤစိရိၤတြီဝဲဒၣ် ဒီးသုးမီၤစိရိၤပာ်ပနီၣ်ဝဲလၢတၢ်ဖိတၢ်လံၤ တဖိသဲစး လီၤဆီဒၣ်တၢ်ကၠီၣ်တဲၣ်တၢ်ဖိတၢ်လံၤသ့ၣ်တဖၣ်မ့ၢ်ဂ့ၤ, တၢ်ဖိတၢ်လံၤသ့ၣ်တဖၣ်မ့ၢ်ဂ့ၤ သုးမီၤစိရိၤဖီၣ်ဝဲထီဘိန့ၣ်လီၤ. တကပၤတခီဆၢကတီၢ်ခဲအံၤ သုးမီၤစိရိၤစုတီၤအဖီလာ် သုးခိးကီၢ်ဆၢ BGF ဒီး ကညီတၢ်မုာ်တၢ်ခုၣ်ကီၣ်ကးကရၢ လၢအမ့ၢ်ဝဲ KNU KNLA Peace Council အပှၤလၢမၤတၢ်ပတုာ်တၢ်ခးဒီးသုးမီၤစိရိၤတဖၣ်အဖီခိၣ် တီၢ်ဆၢစိာ်ဆါစ့ၢ်ကီးဝဲတၢ်ဖိတၢ်လံၤလၢ သုးမီၤစိရိၤတဘၣ်အသးဒီးတြီဝဲတဖၣ်ဒီး သုးမီၤစိရိၤဖီၣ်ဝဲ အဝဲသ့ၣ်တၢ်ဖိတၢ်လံၤဒီးအပှၤတဖၣ်အိၣ်ဝဲအဃိ ဆၢကတီၢ်ခဲအံၤ လၢတၢ်သးသမံလိာ်သးအဖီခိၣ် သုးဂ့ၢ်ဝီတကပၤ တၢ်ဖ့ၣ်ဆၢအိၣ်ထီၣ်ဝဲသတူၢ်ကလာ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ ကညီသုးဂ့ၢ်ဝီဟီၣ်ကဝီၤပှၤဟ့ၣ်တၢ်ကစီၣ်တဂၤစံးဝဲအသိးဒ်အံၤန့ၣ်လီၤ. တဲဝဲဒၣ် ဒ်တၢ်ပာ်ဖျါအသိးန့ၣ် သုးမီၤစိရိၤပာ်လီၤဝဲကညီကီၢ်ဟီၣ်ကဝီၤပူၤ လၢအအိၣ်ဖဲဝ့ၢ်ဖၣ်အၣ်သုးတြူး 22 ပှၤဘၣ်မူဘၣ်ဒါ လၢဘၣ်ဃးဝဲဟီၣ်ကဝီၤမူဒါခိၣ်တဂၤလၢအမ့ၢ် ဗိုလ်မှူးစိမိဝ့ ဟ့ၣ်လီၤဝဲတၢ်ကလုၢ်လၢ စးထီၣ်လၢ ကီၢ်ဆၢ ရၤမတံ ဖၣ်အၣ် တုၤလီၤလၢဖၣ်အၣ် သထူၣ်တဆီဘၣ်တဆီ ပနံာ်တၢ်ဖိတၢ်လံၤလၢ တၢ်ဟဲက့ၤတီၢ်ဆၢလီၤဝဲတဆီဘၣ်တဆီတဖၣ် ဘၣ်ဃးတၢ်တဖိ ဘၣ်ဃးတၢ်ဖိတၢ်လံၤအကလုာ်ဒ်အမ့ၢ် တၢ်အီၣ်တၢ်အီ သိဖိကျါဖိဃုသးမၤမၢ် တၢ်အီၣ်တၢ်အီကလုာ်ကလုာ် လၢပှၤအီၣ်ဝဲမုၢ်ဆ့ၣ်မုၢ်ဂီၤ ဒီးတၢ်မၤဃံ ခီပညီန့ၣ် တၢ်မၤဃံသ့ၣ်တဖၣ်ဒ်သိးလၢ ပှၤအလၣ်ပျ့ၤပ့ၣ်စံဘၣ်ယတဲဝဲမ့ၢ်နီၤ, ဒီး TV television ဒီးတဲဝဲဒၣ်တၢ်ခုၣ်ဒၢ ခီပညီန့ၣ် အဝဲ freezer တူၢ်ယ့မ့ၢ်နီၤ, ယကဲသ့ၣ်တၢ်ပယီၤကိးဝဲဒီး air condition အဒၢ ဒီး battery သ့ၣ်တဖၣ်န့ၣ် သုးမီၤစိရိၤပာ်ပနီၣ်ဝဲလၢအမ့ၢ်ဝဲဒၣ် တၢ်ဖိတၢ်လံၤလၢတဖိးမံသဲစးဘၣ်န့ၣ်လီၤ. နကနၣ်မၤသးလဲၣ် ပယီၤတၢ်ပာ်တၢ်ခါအံၤ, ဒီးပှၤ စူးကါဝဲတၢ်ဖိတၢ်လံၤလၢအဂၤတဖၣ်စ့ၢ်ကီးပၣ်ဃုာ်ဝဲလီၤ. တၢ်ဖိတၢ်လံၤတဖၣ်အံၤမ့ၢ်ဝဲတၢ်ဖိတၢ်လံၤလၢ တဘၣ်ဝဲသဲစးတၢ်ဘျၢဒီးသုးမီၤစိရိၤ ပာ်လီၤဝဲတၢ်သိၣ်တၢ်သီဘၣ်အဃိ, ဒ်သုးမီၤစိရိၤတၢ်သိၣ်တၢ်သီသဲစး အဝဲလံာ် လံၤကဘျံးပာ်နီၣ်ဂံၢ် 8 အသိး ဘၣ်ဃးဝဲဒၣ်တၢ်ဂ့ၢ်အံၤအပိာ်မ 8 မ့ၢ်နီၤ ဘၣ်ဃးဝဲဒၣ်ဒီး တၢ်ဝံစိာ်တီဆၢပနံာ်တၢ်ကၤလၢတဖိးသဲစးဘၣ်တၢ်ဘျၢလံၤ ကဘျံးပာ်နီၣ်ဂံၢ် 8 အပိာ်မ 8 န့ၣ် ဘၣ်တၢ်ဟံးဝဲတၢ်ဖီၣ်ထီၣ်ဝဲ တၢ်မူးတၢ်ရၢ်အံၤန့ၣ်လီၤ. တဲဝဲဒၣ်ဒ်န့ၣ် ပယီၤပယီၤနီၤ သုးမီၤစိရိၤတဖၣ်အံၤ ဖီၣ်ဝဲတၢ်ဖိတၢ်လံၤတဖၣ် တကတီၢ်ဘၣ်တကတီၢ် အါတက့ၢ်ဖီၣ်ဃုာ်ဝဲဒၣ်ဒီးကါ, ဖီၣ်ဃုာ်ဝဲဒၣ်ဒီးကါ, ဖီၣ်ဃုာ်ဒီးတၢ်ဖိတၢ်လံၤ, ဖီၣ်ဃုာ်စ့ၢ်ကီးဝဲဒၣ်ဒီးပှၤနီသူလ့ၣ်ကစၢ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဘၣ်ဃးဒီးတၢ်ဖိတၢ်လံၤပနံာ်တၢ်ကၤ သိလ့ၣ်ပှၤနီၣ်ကါကစၢ်တဖၣ်အံၤန့ၣ် အါတက့ၢ်မ့ၢ်ဝဲပှၤလၢဘၣ်တၢ်တီခိၣ်ရိၣ်မဲ ကဲန့ၢ်ဝဲဒၣ် သထ့အပှၤတဖၣ်အါတက့ၢ်မ့ၢ်ဝဲ PC, BGF ဒီးသုးမီၤစိရိၤ ဖီၣ်ဃုာ်ပာ်ဃုာ်ဝဲအဃိ တၢ်ကဲထီၣ်သးန့ၣ်လီၤ. လီၤဆီဒၣ်တၢ်ဆၢကတီၢ်ဖဲလါအီကူး 15 သီ 2026 နံၣ်န့ၣ် ဟီၣ်ကဝီၤလၢအမ့ၢ်ဝဲ သုးမီၤစိရိၤစုတီၤဖီလာ် BGF ပၢၤဝဲဟီၣ်ကဝီၤလၢအမ့ၢ်ဝဲ ကိးဝဲဒၣ်မ့ၢ်နီၤ နၢ်သးအီၤ ကိးနၢ်သးအီၤ ဃိၣ်လိာ်ကျိတခီတဝၢ် တၢ်ကျၢၤတီၢ်ဆှၢဝဲဒၣ် တၢ်ဖိတၢ်လံၤလၢထိဖးဒိၣ်တဖၣ် ဖဲ BGF gate တဆီ တၢ်တီၢ်ဆှၢဝဲတၢ်ဖိတၢ်လံၤတဖၣ်အံၤ ဆူဝ့ၢ်ဖၣ်အၣ် ဆူသထူၣ်ဝ့ၢ်တဆီ တၢ်ဖိတၢ်လံၤတဖၣ်အံၤ သုးမီၤစိရိၤသုးဒီးပၢၤကီၢ်နုာ်လီၤဖီၣ်ဝဲ ဒီးသုးဂံၢ်ဘါအါအါဂီၢ်ဂီၢ်အဃိ BGF တကပၤ တၢ်သးမံတအိၣ်ဘၣ်အဂ့ၢ်ကဲထီၣ်ဝဲဒၣ်လံန့ၣ်လီၤ. တၢ်ဂ့ၢ်အံၤအဖီခိၣ် BGF တကပၤဟ့ၣ်ပလီၢ်ကဒါဝဲသုးမီၤစိရိၤလၢ သုးမီၤစိရိၤမ့ၢ်စဲးဟဲနုာ်လီၤဖီၣ်ကဒီးတၢ်ဖိတၢ်လံၤဒီး သုးဂံၢ်ဘါအါအါဂီၢ်ဂီၢ်ဒ်အံၤန့ၣ် တၢ်ခးလိာ်သးပတီၢ်ကဲထီၣ်ဝဲဒၣ်သ့န့ၣ်လီၤ. သုးမီၤစိရိၤတကပၤနာ်က့ စံးဆၢက့ၤဝဲ BGF မ့ၢ်စဲးကူၣ်လဲၤမၤကၤတၢ်ဖိတၢ်လံၤလၢ ထံကီၢ်ပဒိၣ်သုးပဒိၣ်တြီဝဲတဖၣ်အံၤန့ၣ် လၢ BGF ဒီးသုးမီၤစိရိၤအဘၢၣ်စၢၤနာ်က့ ကျိကလုၢ်ကသီၣ်ထီၣ်ဆၢကဒါက့ၤစ့ၢ်ကီးလီၤ. မၤသးယါလီၤန့ၣ် အဝဲဒီပျဲၢ်ဒီသရၣ်အ့ၣ်လိာ်သးလံ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်လၢကဲထီၣ်သးဖဲ ဃိၣ်လိာ်ကျိတခီတဝၢ် ဖဲနၢ်သးအီန့ၣ် BGF တကပၤဒုးသးတမုာ်ဘၣ်န့ၣ် ဖးဒိၣ်ညါ ဆၢကတီၢ်ခဲအံၤ BGF တကပၤမၢလီၤအါထီၣ်အသကိးလၢတၢ်လီၢ်အဂၤ ဒီးဟံးအါထီၣ်တၢ်ဘံၣ်တၢ်ဘၢ လၢအဝဲသ့ၣ်ပၢဆှၢဟီၣ်ကဝီၤဒၣ်ဝဲသ့ၣ်တဖၣ်ဒီး BGF ဃုာ် ဒီးဟီၣ်ကဝီၤလၢ BGF ဃုာ်ဝဲတဖၣ် သုးမီၤစိရိၤမ့ၢ်နုာ်လီၤဖီၣ်တၢ်ဒ်အံၤဒုး ကခးဝဲသပှၢ်ကတၢၢ်အဂ့ၢ်န့ၣ် BGF ဟ့ၣ်ပလီၢ်စ့ၢ်ကီး ဟီၣ်ကဝီၤဒူသဝီလၢအိၣ်ဘူးဒီး BGF တၢ်လီၢ်သ့ၣ်တဖၣ်လၢကပလီၢ်သးလၢတၢ်ဒုးကဲထီၣ် လၢသုးမီၤစိရိၤဒီး BGF ဘၢၣ်စၢၤတၢ်မုာ်တၢ်ခုၣ်ဟီၣ်ကဝီၤပူၤအံၤသ့န့ၣ်လီၤ. BGF တဲဝဲဒ်န့ၣ်. ဒီပုၢ်ဒီဝဲၢ်နီၤ ဒီးဆၢကတီၢ်ခဲအံၤ သုးမီၤစိရိၤအဖီခိၣ် သုးမီၤစိ sorry သုးမီၤစိရိၤဖီၣ်ဝဲ BGF PC အပှၤတဖၣ်ဒ်သိးဒီး သုးမီၤစိရိၤကပျဲလီၤက့ၤအဂီၢ် BGF ခိၣ်နၢ်ဒီး PC ခိၣ်နၢ်တဖၣ် လဲၤထံၣ်လိာ်တၢၣ်ပီၣ်တဲသကိးဒီးသုးမီၤစိရိၤဘၣ်ဆၣ် သုးမီၤစိရိၤသုးခိၣ်လၢအမ့ၢ်ဝဲ ဗိုလ်မှူး စိုးမိုးဝင်း န့ၣ် တပျဲလီၤက့ၤဝဲဒၣ် BGF PC အပှၤဘၣ်န့ၣ်လီၤ. PC တကပၤတခီစံးဝဲ ပှၤလၢဘၣ်တၢ်ဖီၣ်တဖၣ်အံၤ တမ့ၢ်ပှၤလၢအတၢ်ကမၣ်အိၣ်ဘၣ်. ခီဖျိလၢ PC တၢ်ကရၢကရိအဂီၢ် အဝဲသ့ၣ်ဟူးဂဲၤန့ၢ်ဝဲဒၣ်လၢစ့ပာ်ကီးတဖၣ်အဃိ ခီဖျိတၢ်တီၢ်ဆၢပနံာ်တၢ်ကၤ တၢ်ဆၢကတီၢ် ဘၣ်တၢ်ဖီၣ်ဃုာ်အဝဲ ဘၣ်တၢ်ဖီၣ်ဃုာ်ပာ်ဃုာ်ဝဲအဖီခိၣ် မ်သုးမီၤစိရိၤတကပၤ တဘၣ်ပာ်ဒ့ၣ်ပာ်ကမၣ်အဝဲသ့ၣ်လၢဟ့ၣ်အီၤတၢ်ကမၣ်တဂ့ၤ, မ်ကပျၢ်လီၤကွံာ်အဝဲသ့ၣ်ဒီး မ့ၢ်လိၣ်လၢ ပကဘၣ်ဟ့ၣ်ဝဲပှၤသ့ၣ်တဖၣ်အဂီၢ်လၢစ့အီၣ်လီၤန့ၣ် PC တကပၤကဟ့ၣ်ဝဲလၢပှၤသ့ၣ်တဖၣ်အဂီၢ်န့ၣ် PC တဲသကိးတၢၣ်ပီၣ်သကိးဝဲဒီးသုးမီၤစိရိၤလၢကဘှါရှဲန့ၢ်အီၤတၢ်ဂ့ၢ်အံၤန့ၣ်လီၤ. တၢ်ဂ့ၢ်အံၤန့ၣ်လီၤ တဲဝဲဒၣ် ဒီးတဲသကိးဝဲဒၣ်ဖဲ PC ဒီးသုးမီၤစိရိၤ တၢ်ရ့လိာ်မုာ်လိာ်ဝဲၤဒၢးစ့ၢ်ကီးန့ၣ်လီၤ. ဘၣ်ဆၣ်သုးမီၤစိရိၤတကပၤ တတူၢ်လိာ်စ့ၢ်ကီးဝဲ PC အတၢ်ဃ့ထီၣ်ဘၣ်. ဒီးသုးမီၤစိရိၤစံးဝဲ ပှၤသ့ၣ်တဖၣ်လၢတၢ်ဖီၣ်အီၤန့ၣ် တၢ်ကဘၣ်ဟံးန့ၢ်အီၤအရ့ လိၣ်ကွီၢ်ဝံၤ တၢ်ကဘၣ်ဆှၢထီၣ်ဝဲဒၣ်ဆူပီၢ်ရီဝဲၤဒၢး, မ့ၢ်ဝံၤ တၢ်ကစံၣ်ညီၣ်လီၤဝဲလၢတၢ်သံမ့တမ့ၢ်, မ့ၢ်ကြၢးဒီးလီၤဃိာ်ပူၤ ကဘၣ်လီၤဃိာ်ပူၤ, မ့ၢ်ကြၢးဒီးတၢ်သံ တၢ်ကဘၣ်မၤသံက့ၤဝဲန့ၣ်လီၤ. သုးမီၤစိရိၤစံးဝဲဒ်န့ၣ်. တကပၤတခီ သုးမီၤစိရိၤသုးခိၣ်စိမိဝ့တခီစံးဝဲ PC အပှၤတဖၣ်အံၤ တီၢ်ဆၢကူၣ်လဲၤမၤကၤစ့ၢ်ကီးဝဲတၢ်စုကဝဲၤ, တၢ်မူၤတၢ်ဘှီး, တၢ်ဖိတၢ်လံၤလၢသုးမီၤစိရိၤပဒိၣ်တြီဝဲသ့ၣ်တဖၣ်ပာ်ဃုာ်ဝဲအဃိ ဘၣ်တၢ်ဟံးန့ၢ်အီၤအရ့ တုၤလီၤတီၤလီၤတၢ်ကဘၣ်ဖီၣ်အီၤန့ၣ်လီၤ တဲဝဲဒၣ်. တကပၤတခီလၢတၢ်ကတၢၣ်ပီၣ်တဲသကိးဝဲဘၣ်ဃးဒီး ဖဲ PC ဒီး BGF အပှၤလၢဘၣ်တၢ်ဖီၣ်အီၤတဖၣ် အဆၢကတီၢ် PC ဒီး BGF တၢ်ရ့လိာ်မုာ်လိာ်ဝဲၤဒၢးန့ၣ် ဒီ ဒီးကရၢၢ်ပူၤန့ၣ် ဖဲအဝဲသ့ၣ်လဲၤထံၣ်လိာ်သးအဆၢကတီၢ်အခါန့ၣ် PC BGF တဖၣ်န့ၣ် တဘၣ်ဟဲစိာ်ဃုာ်ဒီးစုကဝဲၤဘၣ်, တဘၣ်ဟဲကိးဒီးသုးဂံၢ်ဘါအါအါဂီၢ်ဂီၢ်ဘၣ်, သုးမီၤစိရိၤဃ့ထီၣ်ဝဲဒ်န့ၣ်ဝံၤ အဝဲသ့ၣ်လဲၤထံၣ်လိာ်တဲပီတဲသကိးဘၣ်ဃးတၢ်ဂ့ၢ်အံၤအဖီခိၣ်ဒီး သုးမီၤစိရိၤတကပၤ တဟ့ၣ်ဝဲတၢ်သးမံလၢအဝဲသ့ၣ်အဖီခိၣ်ဘၣ်တဆီ ဒီးတပျဲလီၤက့ၤအပှၤဘၣ်တဆီဒီး တၢ်ဖ့ၣ်ဆၢလၢဒုးယၤတကပၤ မဲာ်သၣ်ဒိၣ်ထီၣ်ဝဲန့ၣ်လီၤ. တကပၤတခီ PC BGF တကပၤစံးကဒါဝဲ အပှၤလၢတၢ်ကမၣ်တအိၣ်ဘၣ်တဖၣ်အံၤ သုးမီၤစိရိၤတဖၣ်ဖီၣ်ဝဲ ကစဲကဘှါစဲဝဲလၢအဂ့ၤကတၢၢ်ဒီး မ်သုးမီၤစိရိၤကပျဲလီၤက့ၤလၢအဆိအချ့ အဝဲသ့ၣ်န့ၣ် အဝဲအဆိအချ့ ဒီးကစဲးတဲသကိးဘှါစဲတၢ်ဂ့ၢ်အံၤလၢတၢ်မုာ်တၢ်ခုၣ် မ့တန့ၢ်ဘၣ်သၢပျၢၤဃီဒ်န့ၣ် တၢ်ကဘၣ်ဘှါစဲဝဲလၢစုကဝဲၤတၢ်ဒုးလီၤ. အဂ့ၢ်န့ၣ် ဟ့ၣ်ပလီၢ်စ့ၢ်ကီးကဒါဝဲသုးမီၤစိရိၤလီၤ. ဟီၣ်ကဝီၤကညီသုးဂ့ၢ်ဝီပှၤဟ့ၣ်တၢ်ကစီၣ်တခီစံးဝဲဒၣ် ဆၢကတီၢ်ခဲအံၤဒုး BGF PC ဒုးဃ့က့ၤအပှၤလၢဘၣ်တၢ်ဖီၣ်အီၤလၢသုးမီၤစိရိၤအအိၣ်လီၤ. BGF တကပၤ PC တကပၤစံးဝဲ မ့ၢ်တပျဲလီၤက့ၤအပှၤဘၣ်သၢပျၢၤဒုး လၢ BGF PC ဟီၣ်ကဝီၤ ဒီးသုးမီၤစိရိၤအဘၢၣ်စၢၤလၢသူၣ်ထီၣ်သကိးတၢ်မုာ်တၢ်ခုၣ်အလီၢ်အံၤန့ၣ် တၢ်သွံၣ်လီၤတဲာ်ညၣ်လီၤဆူ ကျိကလုာ် မံအူကလုာ် တၢ်ကသီၣ်သထုးဒုးယၤတၢ်ဂ့ၢ်ဝီ တၢ်သဘံၣ်သဘုၣ်ကဲထီၣ်ကသးသ့က့ၤဝဲဒၣ်လံန့ၣ်လီၤ. တၢ်မုာ်တၢ်ခုၣ်လံာ်ဃံဃာ်ဒီး လံာ်ဃံဃာ်ဒီး PC BGF တၢ်ကတိၤတၢ်ပီသကိးဝဲလၢသုးမီၤစိရိၤတကပၤတၢ်မုာ်တၢ်ခုၣ်ဟီၣ်ကဝီၤအံၤန့ၣ် မ့ၢ်တပျဲလီၤပပှၤဘၣ်သၢပျၢၤဒီး ကကဲထီၣ်က့ၤလၢကျိသီၣ်ကလုာ် မ့ၣ်ပိၢ်ကလုာ် ကသီၣ်သထုးဝဲကိးမုၢ်နံၤဒဲးသ့က့ၤဝဲဒၣ်န့ၣ်လီၤ. ကဲ ဒ်လဲၣ်ဒ်လဲၣ်အီၤဒုဒီး အိၣ်ဒၣ်လၢအဝဲသ့ၣ်ဆ့ဆီလီၤသးလီၤခဲအံၤ ဆ့ဆီလီၤသးဒီး အဝဲသ့ၣ်တဲသကိးလီၤ သနာ်က့မ့ၢ်ပျဲလီၤက့ၤအပှၤဒီး က့ၤလံဒီးလီၤလီၤ မ့ၢ်တပျဲလီၤဘၣ်ဒီး မ့ၢ်ကမၤဒ်လဲၣ်အီၤသ့ဘၣ်နီၤ အိၣ်ဒၣ်လၢတၢ်တဲတလီၤ အဝဲသ့ၣ်တဲသကိးတၢ်ပီသကိးဆ့ဆီလီၤသးဒ်လီၤ မ့ၢ်ပိၢ်ထီၣ်သပှၢ်ကတၢၢ်မး ပကနာ်သ့ဒီပုၢ်ဒီဝဲၢ်နီၤ တပိၢ်ထီၣ်ဒံးဘၣ်ယဲအံၤ ပှၤနာ်အီၤတသ့ဒိၣ်ဒိၣ်ဒံးဘၣ် အိၣ်ဒၣ်လၢမုၢ်ကျိၤဝဲၤကွာ် တၢ်သးမံလိာ်သးတအိၣ်ဘၣ် သနာ်က့မ့မ့ၢ်လၢတၢ်ဖီၣ်ချုးလၢတၢ်မူၤတၢ်ဘှီးသဲးဒုး တၢ်ပာ်တၢ်စုကဝဲၤသ့ၣ်ဒုးတဲသ့မးနီၤ အဝဲန့ၣ်အီၤဒုး သနာ်က့တၢ်ဖိတၢ်လံၤလၢသုးမီၤစိရိၤဟးတြီဝဲသ့ၣ်တဖၣ်အံၤ ဒ်သိးမ့ၢ်တၢ်အီၣ်တၢ်အီ အံသၣ်ဆိကမိၣ် မိၢ်ဟဲသၣ် မိၢ်ဟဲသၣ် နီၢ်ကိၣ်ဖိနီၢ်ဖိမ့ၢ်ဂ့ၤ ဟဲလၢယိၤကီၢ်မ့ၢ်ဂ့ၤဒီး TV တၢ်မၤဃံ နီၢ်တူၢ်ယ့ air condition battery တၢ်တဖၣ်န့ၣ်ဒုး တမ့ၢ်အလီၢ်ဘၣ်မးနီၤ သနာ်က့သုးမီၤစိရိၤန့ၣ် အဲၣ်ဒိးတြီဝဲဒၣ်နီၤ ပတဲအဲၣ်ဒိးဒီၣ်တဲာ်ဝဲဒၣ်ကညီဖိသ့ၣ်တဖၣ် အတၢ်ဟူးတၢ်ဂဲၤလၢကီၢ်ပူၤန့ၣ် အဝဲသူဝဲကျဲသနူဝဲမးနီၤ သနာ်က့ဒီး ကညီဖိလၢအမ့ၢ်ဝဲကညီဖီၣ်စုကဝဲၤဒုး သုကသ့ၣ်ညါလီၤသုသးလီၤမးနီၤ တၢ်လၢသုးမီၤစိရိၤန့ၣ် ကဟ့ၣ်သုတၢ်မုာ်တၢ်ခုၣ်အမုာ်ထဲလဲၣ်တမုာ်ထဲလဲၣ်အီၤဒုးန့ၣ် ဒိးသန့ၤအသးလၢအဝဲသ့ၣ်လီၤ မ့ၢ် အဝဲသ့ၣ်အီၤဒုး အဝဲသုးမီၤစိရိၤန့ၣ် မၤဃံးဝဲသ့ၣ်လၢကျဲဘိဘိနီၤ ဒ်လဲၣ်ဒ်လဲၣ်ဒုးနီၤ ပှၤသ့ၣ်တဖၣ်န့ၣ် တဲလီၤ ယဆိကမိၣ်ခးပယီၤတဘူၣ်ဘၣ်နီၤ ခးမ့ၢ်ဘူၣ်န့ၣ် ခးဖးယံာ်လံ ခးတဘူၣ်ဘၣ်ဒီးယံာ်ယံာ်ဒီး အဝဲဒၣ်အစုကဝဲၤန့ၣ် ကဲထီၣ်က့ၤပယီၤစုကဝဲၤလၢာ်လီၤ မ့မ့ၢ်လၢအဝဲသ့ၣ်ဒုးကဲဝဲပယီၤပှၤန့ၣ်လီၤတံၢ်လံမးနီၤ အဃိန့ၣ် ပတဲထဲန့ၣ်လီၤ ဒီးတၢ်လၢကဟူးဂဲၤန့ၣ် အိၣ်ဒၣ်လၢအဝဲသ့ၣ် ဆ့ဆီလီၤသးလီၤ သနာ်က့ဒီးလၢမ့ၢ်ပ့ၢ်ထီၣ်သပှၢ်ကတၢၢ်မး ပနာ်အီၤသ့န့ၣ်လီၤ. OK ပကလဲၤကဒါက့ၤလၢတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ထွဲဘၣ်ဃးဝဲမဲၢ်လးဒဲကဝီၤ ကဝီၤဒိၣ်ဘံၣ်နီၤ ကဝီၤဒိၣ်ဘံၣ် ဒီးမ့ၢ်ကဝီၤဒိၣ်စံးဘၣ် ဒီပုၢ်ဒီဝဲၢ် ပထံၣ်လၢကညီကွဲးလ့လိၤသန့န့ၣ် ကွဲးလီၤဝဲလၢကဝီၤဒိၣ်စံး ဒီးတၢ်ဂ့ၢ်ကဲထီၣ်သးန့ၣ် ဒ်သိးယသ့ၣ်ညါက့ၤဝဲဒၣ်အသိးန့ၣ် ဒီပုၢ်ဒီဝဲၢ်လၢဒဲကဝီၤတဲဝဲဒၣ်လၢအမ့ၢ်ဝဲကဝီၤဒိၣ်ဘံၣ် B1B မးနီၤ တၢ်ဂ့ၢ်န့ၣ်ကဲထီၣ်သးဒ်န့ၣ် တဲဝဲဒၣ် ဖဲလါအီကူး 16 သီ 2026 နံၣ်အနံၤန့ၣ် ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢမဲၢ်လးဒဲကဝီၤ ဘၣ်ကီဘၣ်ခဲဒဲကဝီၤလၢအမ့ၢ်ဝဲဒၣ်ကဝီၤဒိၣ်ဘံၣ် B1B နီၤ တမ့ၢ်လၢကဝီၤဒိၣ်စံး C1B ဘၣ်နီၤ သနာ်က့ကဝီၤဒိၣ်စံး C1B န့ၣ် အိၣ်ဝဲဒၣ်လၢလ့ပူၤခိၣ်ထီၣ်ဖဲန့ၣ် ပသ့ၣ်ညါလီၤ. အါတက့ၢ်ပှၤမ့ၢ်လီၤအုးဖဲန့ၣ် ဃုတဘၣ်ဘၣ် ဒီပုၢ်ဒီဝဲၢ် လီၤလၢလ့ပူၤဒီးပှၤထံၣ်က့ၤလၢ အဝဲထံနုာ်ထၣ်လၢတပၤလီၤမးနီၤ သနာ်က့တၢ်ကဲထီၣ်သးလၢကဝီၤဒိၣ်ဘံၣ် B1B တဲဝဲဒၣ်ဖဲန့ၣ်မးနီၤ ဖဲတနံၤအံၤလါအီကူး 16 သီအံၤ ပှၤမုၢ်ပှၢ်တဂၤအီသံးမူၤ လီၤတဲာ်ဝဲလၢထံကျိပူၤဒီး လီၤအုးသံက့ၤဝဲအဂ့ၢ်န့ၣ် သ့ၣ်ညါဘၣ်လၢဒဲကဝီၤပှၤဘၣ်မူဘၣ်ဒါအအိၣ်န့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲကဝီၤဒိၣ်ဘံၣ် B1B ကဝီၤဒ့အပူၤ ဖဲတနံၤအံၤ မုၢ်ဃ့ၢ်လီၤ 1 နၣ်ရံၣ် မံးနံး 30 ဆၢကတီၢ် နီၢ်လၢ်စ့လၢအသးနံၣ်အိၣ်ဝဲ 50 နံၣ်အံၤ အီသံးမူၤဒီး ဖဲအဝဲဟဲက့ၤဆူဟံၣ်က့ၤလၢကျဲအခါ ခီဖျိအခီၣ်တပျးလၢထံကျိပူၤအဃိ လီၤအုးသံကွံာ်ဝဲလၢထံကျါ ဘၣ်ဟဲကဲထီၣ်ဝဲဒ်အံၤအဂ့ၢ်န့ၣ် မဲၢ်လးဒဲကဝီၤ စီၤ Sunday စံးဝဲလီၤ. ကဝီၤဒ့ခိၣ် မဲၢ်လးဒဲကဝီၤ အဝဲဒၣ် ဒဲကဝီၤခိၣ်မးနီၤ တၢ်ကဲထီၣ်သးန့ၣ် ကဘၣ်ဝဲဒၣ်ဖဲ 1 နၣ်ရံၣ် မံးနံး 30 အခါန့ၣ် အဝဲန့ၣ် အအီသံးမူၤဒီး ဖဲအက့ၤလၢအဟံၣ်အခါ ခီဖျိအခီၣ်တပျးဒီး လီၤတဲာ်ဝဲလၢထံကျိပူၤန့ၣ်လီၤ. အဝဲန့ၣ်အိၣ်လၢကဝီၤဒိၣ်ဘံၣ် B1B ဒီးဖဲအလီၤအုးသံထံကျိပူၤအခါန့ၣ် ပှၤထံၣ်ထွဲအခံနီတဂၤဘၣ် အသံမးပှၤက့ၤထံၣ်ကဒါက့ၤအီၤဘၣ်ဆၣ် ပှၤတယာ်ဝဲလၢအလီၤအုးသံမူခိၣ်တခီ ခီၣ်တပျၢ်ဒီး လီၤအုးသံလီၤထွံက့ၤဝဲဒၣ်တဆီဘၣ်တဆီတုၤဝဲလၢကဝီၤဒိၣ်စံး စံးဝါဘံၣ်န့ၣ်လီၤ. နၢ်ပၢၢ်သ့ဧါန့ၣ် အိၣ်လၢ ဘံဝါဘံၣ် လီၤအုးသံ ပှၤထံၣ်က့ၤလၢစံးဝါဘံၣ်ဒ်န့ၣ်လီၤ. စးထီၣ်အတီၢ်ပူၤအံၤ ကီၢ်ပယီၤဃုာ်ဒီးကီၢ်ကၠီၣ်တဲၣ်ဟီၣ်ကဝီၤပူၤ တၢ်စူၤဝဲ ကိးမုၢ်နံၤဒဲးဃၣ်ဃၣ်ဒီးထံဒိၣ်ထီၣ်ဝဲလၢ တၢ်လီၢ်သကုၤဆးဒးဒီး ဒ်န့ၣ်အသိးထံကျိဖိလၢအိၣ်ဖဲမဲၢ်လးဒဲကဝီၤပူၤအံၤစ့ၢ်ကီး ထံဒိၣ်ဝဲတဒိၣ်တဆံးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. မဲၢ်လးဒဲကဝီၤပူၤအံၤ ဖဲအပူၤကွံာ် 2025 နံၣ်အခါ အီးကထိဘၢၣ်အခါန့ၣ်စ့ၢ်ကီး ခီဖျိတၢ်စူၤအထံကစၢၢ်လီၤထံဒိၣ်ထီၣ်အဃိန့ၣ် ဖဲန့ၣ်ဟံၣ်ဟးဂီၤတ့ၢ်ဝဲအဖျၢၣ် 50 ဘျဲၣ်အသိး တၢ်ဖိတၢ်လံၤစ့ၢ်ကီး ဟးဂီၤဝဲအါဂီၢ်ကဲထီၣ်ဝဲအသးန့ၣ်လီၤ. ဘၣ်ဆၣ်လၢတၢ်စူၤထံဒိၣ်အံၤအဃိ အိၣ်ထီၣ်တုၤလၢတၢ်သံတၢ်ပှၢ်အံၤ မ့ၢ်တၢ်ဆိကတၢၢ်တဘျီအဂ့ၢ်န့ၣ် ဒဲကဝီၤပှၤဘိးဘၣ်ဒၣ်စံးဝဲန့ၣ်လီၤ. တမ့ၢ်တၢ်ဆိကတၢၢ်တဘျီဘၣ်နီၤ, အဝဲဒီပုၢ်ဒီဝဲၢ် ယသ့ၣ်ညါတၢ်လၢမဲၢ်လးဒဲကဝီၤန့ၣ် ပှၤအိၣ်ဒဲကဝီၤန့ၣ်လၢပှၤ ပအိၣ်ဘၣ်လၢ ပမ့ၢ်တဲန့ၣ် စးလၢ 1996 န့ၣ် ပအိၣ်လၢ 797 န့ၣ်နီၤ ဒဲကဝီၤဝဲန့ၣ်ပအိၣ်ဘၣ်. ပှၤသံဒ်ယဂံၢ်ထီၣ်က့ၤန့ၣ် လၢလီၤအုးသံထံန့ၣ် တဘျုးဂၤလံ ဒီပုၢ်ဒီဝဲၢ်နီၤ လၢဘဲကျိးမးနီၤ. ဖဲစံးဝါဘံၣ်တခွ့ၣ်တခီၣ်န့ၣ် လီၤအုးသံအိၣ်, လီၤအုးသံ ဖဲန့ၣ် ပကတဲမးလၢပှၤသးစၢ်ဖိမ့ၢ်ဂ့ၤ လၢအတအီသံးအီမူၤဝဲဒၣ်လီၤအုးသံအိၣ်, ဒီးပှၤလီၤအုးသံလီၤထွံအိၣ်, ဒီးပှၤတီၢ်သံဒ်သိးလၢထံခံဒီးၡိလူၢ်လၢတကပၤန့ၣ် ပှၤတီၢ်သံဒီးပှၤစၢၤလၢထံကျိပူၤဒ်န့ၣ်အိၣ်, လီၤကတၢ်ထီၣ်လၢအပူၤကွံာ်ဖဲ 98, 99 အခါန့ၣ်မးနီၤ, ခံကထိန့ၣ် ပထံၣ်လီၤပှၤဆိကမိၣ်ဝဲသ့ၣ်လီၤအုးသံ, နီၢ်မ့ၢ်ဂီၤမၤသံအီၤန့ၣ် လီၤတဲာ်သံလီၤထွံန့ၣ်အိၣ်, ဒီးတၢ်ကဲထီၣ်သးန့ၣ် တၢ်လၢဘဲကျိးန့ၣ် ကွၢ်လီၤ ဒီပုၢ်ဒီဝဲၢ် ထံကျိဖိခံဘိန့ၣ် နကွၢ်ဃ့ထးဃ့ထးလီၤ ထံကစၢၢ်မ့ၢ်လီၤတညီဘၣ်. လၢအပူၤကွံာ်န့ၣ် ဖဲလၢ အဝဲဒၣ် 2002 ဧါ 2003 ဖဲန့ၣ်မးနီၤ, ယိၤသုးအကါလဲၤသ့ဃၢၤကါန့ၣ် ထံဒိၣ်လီၤသပှၢ်ကတၢၢ်န့ၣ် ကါဒါနဲမတၤလီၤကၠီၤလီၤဝဲဒ်ဒီခိၣ်ညါနီၤ, ကါဖးဒိၣ်ဆီၣ်ဖံးကါကၠီၤလီၤဝဲတုၤလၢအဝဲဒၣ် ပကတဲလၢလီၤတုၤလၢအဝဲဒၣ်ဖဲ စံးဝါဘံၣ် စံးဝါအ့ၣ် အဆၢ ပကတဲဖဲန့ၣ် C3B အဆၢဖဲန့ၣ် ဖဲတိၤလၢပှၤလဲၤလၢလံာ်စီဆှံကၠိအကျဲတိၤတဘိန့ၣ် လီၤထွံတုၤလၢမဲာ်ကီးခိၣ်ဖဲန့ၣ်ဧါ, ဖဲပှၤသူၣ်အဖျါတၢ်န့ၣ် ထံကျိဝဲန့ၣ် တၢ်စူၤခါန့ၣ် ဒီပုၢ်ဒီဝဲၢ်အဂုၢ်ဂ့ၤမး ဒီးထံကျိန့ၣ် တချုးလၢအဝဲက့ၤလီၤတုၤဝဲဒၣ်ဖဲ အဝဲစံးဝါဘံၣ်ဟီၣ်ကဝီၤဘၣ်န့ၣ် ထံကျိန့ၣ် ဆဲးဖးသးခံဘိ, ခီပညီဟဲလီၤဝဲလၢထံကျိမိၢ်ပှၢ် ဟဲလီၤဝဲဒၣ်လၢ အဝဲဒၣ်ဒ်သိးလၢၡိလူၢ်လၢ အဝဲယိၤကီၢ်သဝီတပၤမးနီၤ ဟဲလီၤဝဲလၢတိၤဝါတကပၤတဘိ, ဒီးထံကျိန့ၣ် ဟဲဃီၤဝဲဒၣ်လၢထံဝါခံ ဟဲလီၤခီဖျိဝဲ zombie zombie ဖဲန့ၣ်ထံကျိတဘိ, ထံခံဘိန့ၣ် အဂံၢ်ဆူၣ်မး ဒီပုၢ်ဒီဝဲၢ်နီၤ အဝဲသ့ၣ်မ့ၢ်ပာ်ဖှိၣ်သးအဂံၢ်ဆူၣ်, ဒီးတၢ်ဂ့ၢ်ကဲထီၣ်သးလၢပှၤမုၣ်ပှၢ်တဂၤအီသံးအီဒုန့ၣ် ပတဲလၢအဝဲတၢ်ဟဲဝံဒီးကစၢ်လၢဃုထၢဝဲလီၤမးနီၤ အီသံးဒီး တၢ်လၢပှၤသံလၢထံဒ်အံၤမးနီၤ တၢ်လၢအဝဲလီၤအုးသံဒ်ဒီးပတဲသ့လီၤ အဝဲန့ၣ်အီၤဒုဒီးကကဲထီၣ်သး ခီၣ်တဖျးဒီးကလီၤအုးသံလၢထံယါန့ၣ်, သနာ်က့ထံကျိဝဲန့ၣ် အဝဲဒိၣ်လီၤန့ၣ် နခီဒုခီတုၤဒၣ်ဆူၣ်မးမးနီၤ, နာ်က့ဒီးအဝဲန့ၣ် အတၢ်ဟဲဝံဒီးကစၢ်လီၤ ခီဖျိလၢအီသံးအီမ့ၤမးနီၤ, သနာ်က့တၢ်လၢပှၤအီသံးန့ၣ် ဒီပုၢ်ဒီဝဲၢ် ယအဲၣ်ဒိးတဲပၠးတခါ တၢ်လၢပှၤအီသံးဖိန့ၣ် ယဆိကမိၣ်တၢ်လၢပှၤအီသံးဖိန့ၣ်ကိးဂၤဒဲးန့ၣ် အတသးပ့ၤနီၣ်သးဘၣ် အနီၣ်သးကိးဂၤဒဲးလီၤ ပှၤအီဘၣ်သံး ပှၤအီဘၣ်သံးစ့ၢ်ကီးလီၤ. လီၤဆီဒၣ်တၢ်တမံၤ တၢ်လၢနအီသံးန့ၣ် ဒီပုၢ်ဒီဝဲၢ်မးနီၤ သနာ်က့အီၤဒု တၢ်လၢနအီသံးအီၤဒုန့ၣ် emotion သ့ၣ်တဖၣ်ဆီတလဲသး ခီပညီဒ်သိး နသွံၣ်ကဖီထီၣ်ထံကဖီထီၣ်ဒီး နီၣ်သးဒုနီၣ်သးဒုမျးကယၤအါလီၤ သနာ်က့ထံသးတန့ၢ်ဘၣ် ကဒီးနဃူနဂဲၤနဟး တၢ်ဂံၢ်တၢ်ဘါနလီၤဘှါသ့ၣ်အိၣ်, ဘျီဒုန့ၣ် တၢ်လၢနအီသံးမ့ၢ်မူၤန့ၣ် ဒီပုၢ်ဒီဝဲၢ် ပှၤအီသံးဖိကိးဂၤဒဲး မ့ၢ်တနာ်ဘၣ်စါကွၢ် ဒုးအိၣ်ဘၣ်မူၤမူၤန့ၣ် သုမ့ၢ်စါကွၢ်ဒီးမၢသုသကိးအိၣ်ခီၣ်ထံးမးနီၤ, နယူၤလီၤကွၢ်လၢထံကျါန့ၣ် ဒီပုၢ်ဒီဝဲၢ်အမုာ်မး, နအီသံးနစံၣ်လိာ်သးလၢထံကျါန့ၣ် အဝဲမုာ်မုာ်တုၤဒၣ်လဲာ်သးပ့ၤနီၣ်သးသ့မးနီၤ, ဘၣ်မနုၤလဲၣ် ယအီဘၣ်ယစးပၠးဘၣ်နီၤ, ပှၤနယူၤထံမုာ်မး ယူၤထံလဲၤတကလုာ်တကလုာ်သနာ်က့ လၢနီၢ်ခိန့ၣ် အဝဲပကတဲလၢတနီၣ်သူၣ်နီၣ်သးလၢၤဘၣ် ကဲထီၣ်သးဒ်န့ၣ်အိၣ်, သနာ်က့ဒီးတၢ်လၢသံးအီၤဒ်န့ၣ် ပတဲတၢ်မုာ်တၢ်ဘှီးနအီဒီးကဲထီၣ်သးသ့ ဒီးတၢ်သံတဖၣ်အံၤကတုၤအိၣ်ဘၣ်န့ၣ် ပတဲလီၤတံၢ်တသ့ဘၣ် ဒီပုၢ်ဒီဝဲၢ်, ကဲထီၣ်သးလၢတၢ်ကိးမံၤဒဲးလီၤ တၢ်လၢပှၤဟီၣ်ခိၣ်ဖိန့ၣ် မုၢ်တနံၤလၢမုၢ်နံၤမုၢ်သီဆၢကတီၢ်လၢကဘၣ်သံန့ၣ် သံဝဲလၢကျဲဘိဘိကလုာ်ကလုာ်လီၤ. ပှၤလၢမၤတၢ်အၢတၢ်သီ မၤတၢ်အဂ့ၤတၢ်တဝါ ဒီးသံလၢလီၢ်မံခိၣ်ကပူၤလုာ်အိၣ်, ပှၤလၢသံ မၤတၢ်ဂ့ၤတၢ်ဝါ မၤဘူၣ်မၤဘါဟးသံလၢတၢ်ဆူၣ်မဲာ်ကဲမဲာ်အိၣ်, အဃိတၢ်န့ၣ် တၢ်လၢတၢ်သံတခါန့ၣ် ပကတဲဆၢတဲာ်န့ၢ်ပှၤတသ့ဘၣ်. ပကတဲလၢပှၤတဂၤတကျိးသံဘၣ် အီသံးဧါ မၤသးဒ်န့ၣ်ဒီး ပကဆၢတဲာ်န့ၢ်ပှၤညီတသ့ဘၣ်မးနီၤ. တၢ်လၢတၢ်သံန့ၣ် နမၤနာ်က့တၢ်ဂ့ၤမ့ၢ်ဝံၤန့ၣ် စံးတယါ နထီၣ်တပှၢ် နကဲသရၣ်ဒိၣ်ဧါ နကဲသီခါ နမၤတၢ်ဂ့ၤဖဲလဲၣ်, အမုၢ်နံၤလၢနမ့ၢ်ဘၣ်သံလၢ အဝဲဒၣ်ရၢရၢစၢၢ်စၢၢ်န့ၣ် သံလၢရၢရၢစၢၢ်စၢၢ်သ့လီၤ ဒီပုၢ်ဒီဝဲၢ်, ပကထံၣ်ဘၣ်လီၤ ပှၤသူၣ်ဝံသးစၢၤတၢ်ကစၢ် ဘၣ်သံလၢတၢ်တီၢ်သံမၤဃုာ်, ဒီးပှၤမံၤဒိၣ်သၣ်ဒိၣ်သ့ၣ်တဖၣ်ဘၣ်သံလၢတၢ်ဆူၣ်မဲာ်ကဲမဲာ် ဒီးပှၤလၢ အၢသီသီသ့ၣ်တဖၣ်တနီၤနီၤ ဒုးဒၣ်မုာ်မုာ်ဘၣ်ဘၣ်သံလၢမုာ်ခုၣ်ခုၣ်အိၣ်လီၤ တၢ်လၢတၢ်သံတခါန့ၣ် ပကဆၢတဲာ်န့ၢ်ပှၤညီတသ့ဘၣ် ဒီးပကတဲမးလၢမုၢ်နံၤတုၤဒီးပှၤဆၢကတီၢ်ဒီး ကဲထီၣ်အသးန့ၣ်လီၤ. အဃိတၢ်ဒီးလၢတၢ်ဂ့ၢ်ဝဲအဖီခိၣ်န့ၣ် အီၤဒုဒီး တၢ်လၢကဲထီၣ်သးလၢမဲၢ်လးဒဲကဝီၤဒု တမ့ၢ်တၢ်ဆိကတၢၢ်တဘျီဘၣ် လၢပသ့ၣ်ညါပှၤလီၤအုးသံ လၢထံကျိပူၤဒ်အံၤန့ၣ် လီၤဆီဒၣ်တၢ်လီၤ ကဝီၤဒိၣ်မ့မ့ၢ်လၢကဝီၤဒိၣ် C, C-1B ဒီး C-1A ဒုး ဘၣ်သဂၢၢ်ဝဲဒၣ်ဒိတကဲး, C-1A အီၤဒုးန့ၣ် ပမ့ၢ်ကွၢ်လၢ လီၤကဒါအံၤလၢလံာ်စီဆှံကၠိတကပၤမ့ၢ်ဂ့ၤ ဒီးတီၤဖုၣ်ကၠိဟီၣ်ကဝီၤဖဲန့ၣ်အီၤဒုး အိၣ်ဝဲဒၣ်လၢပကတဲလဲၣ် တၢ်တကွီၤပူၤ ခီပညီထံကျိထံဒိၣ်လီၤမ့ၢ်ဆူၣ်အီၤဒုးန့ၣ် တၢ်ကမှံၤကပီၤသ့ၣ်ဒ့သ့ၣ်တဖၣ်မ့ၢ်လီၤလၢလ့ပူၤ မ့ၢ်ပ့းသးထံမ့ၢ်က့ၤအုးထီၣ်န့ၣ် အါတက့ၢ်ထံလုၢ်ဘၢလီၤတၢ်လီၢ်ဖဲန့ၣ်, ထံလုၢ်ဘၢက့ၤဝဲဒၣ်ဒီးထံန့ၣ်ဆီၣ်သးတုၤလၢဘီလိကွ့ညါ, လၢအပူၤကွံာ်ဘီလိကွ့ထံဒိၣ်ခါအံၤ ပှၤကညီန့ၣ် အဖိသၣ်လီၤအုးဖဲန့ၣ် ပှၤထံၣ်စ့ၢ်ကီးဒၣ်ကၠိၣ်ခံဂၤစ့ၢ်ကီးမ့ၢ်နီၤ, အဝဲန့ၣ်အီၤဒုးဒီး ဖဲန့ၣ်အခါန့ၣ် ပအိၣ်ဝဲဒၣ်လၢ တီၤခၢၣ်သးပတီၢ်လီၤ. ဖဲလၢအပူၤကွံာ်န့ၣ် ပှၤကနၢ်ဟူလီၤ ဖဲန့ၣ်ထံဒိၣ်ဘီလိကွ့ဒ့ဘၢလီၤ. ဘၣ်မနုၤထံအုးဂ့ၤန့ၣ်လီၤ. ဒီးတၢ်လီၢ်ဟီၣ်ကဝီၤဝဲန့ၣ်စ့ၢ်ကီး ဟီၣ်ခိၣ်ညၣ်ထံးဂ့ၤမး, ဒီးပမ့ၢ်ထံၣ်ဘၣ်လၢတၢ်ယီၤခါဆၢကတီၢ်လီၤဆီဒၣ်တၢ်လၢတၢ်ဂိၢ်ခါန့ၣ် ပှၤသူၣ်ပှၤဖျးတၢ်အါမးဖဲန့ၣ်, တၢ်သူၣ်ပှၤဖျးအီၤသ့ၣ်တဖၣ်စ့ၢ်ကီးဒီးတဘၣ်ဒီဖိမတၤဖိနီၤ ပှၤသူၣ်ဝဲဒၣ်ဖဲန့ၣ်ဂ့ၤဒိၣ်မး, ဒီးသနာ်က့မ့ၢ်ဘၣ်လၢတၢ်စူၤခါဆၢကတီၢ်န့ၣ် မ့ၢ်ဝဲဒၣ်တၢ်ကီတၢ်ခဲတၢ်လၢပဘၣ်ကွၢ်ဆၢၣ်မဲာ်ဝဲ တၢ်တတီၤန့ၣ် ဒိၣ်တဲာ်ခီဖျိလၢလ့ကျိၤမ့ၢ်အုးထီၣ်သးလီၤဒုးန့ၣ် ထံန့ၣ်က့ၤတလါထီၣ်က့ၤသး မ့မ့ၢ်လၢပှၤအိၣ်လၢတၢ်လူၢ်ခိၣ်သ့ၣ်တဖၣ်အဂီၢ်ဒ်တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ. လီၤဆီဒၣ်တၢ်ပှၤအိၣ်လၢမဲၢ်လးဒဲကဝီၤသ့ၣ်တဖၣ်လၢကသ့ၣ်ညါဝဲလီၤ. ဒီးပှၤလၢအိၣ်လၢမဲၢ်လးဒဲကဝီၤတအိၣ်ဒီးထၢလီၤမ့ၢ်နီၤ. အပူၤကွံာ်ဒ်ပအိၣ်ဘၣ်ဖဲန့ၣ် အနံၣ်ပှဲၤန့ၣ်ဒီး ပသ့ၣ်ညါလီၤတၢ်အိၣ်သးသ့ၣ်တဖၣ်လၢမူခိၣ်ကလံၤသီၣ်ဂီၤဒ်လဲၣ်. ဒီးတမ့ၢ်ထဲလၢထံတခါဘၣ် မူခိၣ်ကလံၤသီၣ်ဂီၤသ့ၣ်ဝၣ်ကါနာ်က့ၤလၢညါလၢဘံ လၢ zone AA1 လၢတကပၤနာ်က့ၤသ့ၣ်ဂ့ၤ သ့ၣ်ကးဒီးပှၤကညီလၢ TV ကိးန့ၣ်သံအိၣ်စ့ၢ်ကီးလီၤ. အဝဲန့ၣ် ခီဖျိလၢမူခိၣ်ကလံၤသီၣ်ဂီၤတၢ်အိၣ်သးမ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. ဂီၤနံၤဟါနၤလၢအဂ့ၤကိးဒံကိးဂၤဒဲးတက့ၢ်. တၢ်ဘျုး.